Hello တနံၤညါယၤ ခဲမုၢ်ဆ့ၣ်နီၤ ကဲဝဲဒၣ်ယဒ့မုၣ် အကဖျီသးန့ၣ်ဧါ, သရၣ်မူတီတီ အဝဲလဲၤဒဲးခရံာ်ပၤတၢ်န့ၣ် အဝဲလဲၤကျးလံမဲာ်ဖျၢၣ်, အဃိန့ၣ် ယကလဲၤဒိန့ၢ် ယကလဲၤဒိတၢ်ဂီၤမးနီၤ, ယကွဲမုာ်သးခုဒိၣ်မးလၢကွဲမုာ်အဝဲဟဲမး, အဟဲန့ၣ် အတီၢ်ပူၤဘၣ်ဂ့ၤခဲထီၣ်ဂီၤခီန့ၣ် ဖီဒၣ်ဂီၤမး, တဂီၤညါဂ့ၤခဲထီၣ်ဖီဒၣ်မဲာ်တဲးလဲးညါအီၣ်ဝံၣ်မး, ယဲယမံၤဂ့ၤခဲထီၣ်နၢ်ဆံဘျဲၣ် အဝဲဂ့ၤခဲထီၣ်ဆိတံၢ် ဖီဒၣ်ဝံၤဒီး ယလဲၤမၤက့ၤဝဲ ယဒ့မုၣ်ဒၣ်လၢအဝဲဒၣ်သရိာ်, အဃိန့ၣ်ခဲ ယကလဲၤပိာ်ကၠိကလဲၤ ဒိပာ်တၢ်သ့ၣ်နီၣ်မး ဒိပာ်တၢ်သ့ၣ်နီၣ်လၢအဝဲဟဲဟးလၢအမဲရကၤကီၢ်န့ၣ် လၢပအိၣ်န့ၣ်ဧါ, အဃိန့ၣ်ခဲန့ၣ်ယကလဲၤမး, ဘၣ်ဘၣ် သုအဂၤကမုၢ်တုၤလၢနမးလီၤ. ပှၤဖိအိၣ်ခိၣ်ဒီကထူၣ်ညါလီၤထွဲလီၤ သုသဒါယၤတနီၤ သုသဒါနီၤအါဒိၣ်မး. Hello သရၣ်မုၣ်, မၤ camera လဲၣ် camera တဆဲးတလဲဘၣ်အံၤ, ဒိပာ်န့ၢ်ဖုတၢ်သ့ၣ်နီၣ်, သရၣ်မုၣ်တီမးလၢယၤ, လၢယသရၣ်ဖးဒိၣ်, သရၣ် မဲာ်ဆှးဝဲလၢသရၣ်အံၤ, မ့ၢ်ပှၤလၢသူၣ်ဂ့ၤသးဝါ မ့ၢ်ပှၤလၢလီၤအဲၣ်မးသရၣ်, နမ့ၢ်ကွၢ်တၢ်အိၣ်မူယဲသရၣ်ဖျါ ဖျါဒိၣ်မး ဖျါဘီၣ်မးသူမး နထံၣ်န့ၢ်နီၢ်ကစၢ်ညၣ်ဝါဒိၣ်တၢ်ဂ့ၤတံၢ်, ရှဲတံၢ်နီၤ နီၢ်ဆံးလီၤ, နီၢ်ဖးထီ, တၢ်ဂီၤမူဝဲသရၣ်, တၢ်အိၣ်ဒီးဖးထီမူ, အဝဲသးဂ့ၤမးအံၤ, စံးဘျုးဘၣ်နၤဒိၣ်မးနၤသရၣ်နီၤ, ပပာ် ပပာ်ချုး ပကွဲမုာ်အီၤဒီးပပာ်ချုးဘၣ်ဘၣ်, သရၣ်မုၣ်တီဟဲ အဲၣ်ဒံးဝဲမံၤတဝံၤတဝၢ်ဒံးဘၣ်, သရၣ်အမံၤလံဧါ, သရၣ်ထံဆး, စံၣ်တၢ်ဒီးဘၣ်အံၤ စံၣ်ဝဲအဖံဂၤဖံတၢ်အံၤ မ့ၢ်တဂၤဒ်စံၣ်တၢ်ထံဆးဒီး တၢ်ဘၣ်ညါသးမုာ်ညီရီၤတဲဝဲဒၣ်, ယမိၢ်, တၢ်တဲသရၣ်စဒ့တၢ်မဟါသးဟးသးကိာ်ဘိယဲယဲ, ခဲခဲလီၤ, တဒါကု, မ့ၢ်ယံၤတဒါခံဒါန့ၣ် စ့ဟးဒ်ယဲ, ဝဲ, ဒါခံဒါ, ယပုၢ်လဲၤလဲၣ်လီၤအံၤ ယဖိခွါ ဖိခွါကွၢ်ဘျး ယိၤတၢ်ဂီၤမူ camera ယတစဲးဘၣ်ဃးယသးလဲၣ်, တၢ်လီၤအဲၣ်ဖိပှဲၤလါလဲၣ်, အ့ဒၣ်လီၤအဲၣ်ပဲာ်သံအီၤ ပပာ်ဖိမုၣ်, ပပာ်ဖိမုၣ်န့ၣ်, ပပာ်ဖိမုၣ်နီၢ်လီၤအဲၣ်ဒၣ်, အဘီပာ်ဖိခံလိၣ်န့ၣ်ဂ့ၤညါန့ၣ် အဟီၣ်ဆူၣ်ထီၣ်ယဖိဒူၣ်တနံၤကျီဘၣ်, ပပာ်ဖိမုၣ်နီၢ်လီၤအဲၣ်, camera ဟဲ, ဒိၣ်ပှၤ, သရၣ်မုၣ်ဒ့, စ့ဟးဒံး, ယဒိၣ်မုၣ်ပှၢ်တဂၤဒီး ပသးဒိၣ်ပှၢ်ကွၢ်လံဘျး, သရၣ်မုၣ်တီမၤဝဲ, သရၣ်မုၣ်တီတီမၤဝဲပှၤမံၤဒုၣ်န့ၣ်, အဲၣ်ကီၢ်မူ သရၣ်မုၣ်တီတီထံဆးအံၤ, တၢ်သ့တၢ်ဘၣ်ညီတလၢာ်ဒိၣ်လီၤမ့ၢ်ဝဲ, ကဲတလးမူးပိာ်မုၣ် တလးမူးပိာ်ခွါမၤလဲၤလၢ် ခါလီၤခံဘျးအံၤ, ယညါဒိၣ်မုၣ်ပှၢ်, ကိးယၤလၢဒိၣ်မုၣ်ပှၢ်လၢဘၣ်လီၤထဲလဲၣ်လၢကိး, ဒိၣ်မုၣ်ပှၢ်ဒဲးခုဒၣ်, ဖျါထီၣ်လံ. အအံၤသရၣ်လၢဝါ, မ့ၢ်ယဲသရၣ်မူတီဒ်ထံဆးမ့ၢ်ဝဲဒ်, good friend လီၤမ့ၢ်ဝဲဒ် အ့မၤတပှၢ်, သရၣ်မၤတပှၢ်န့ၣ်, ဖဲလဲၣ်သရၣ်မုၣ်နမၤယဒိးန့ၣ်ဖီ, ဖဲလဲၣ်, လီၤအဲၣ်မးနၤ, အဲၣ်မး, သရၣ်မုၣ်, လဲၤကိးလဲၣ်, လီၤအဲၣ်မးလၢ လီၤအဲၣ်မးလၢဝါ Okay, English or Spanish? ချုးဖျီသးဒံးဘၣ်န့ၣ် တဂ့ၤယါဒီး သရၣ်မူတီမၤဝဲန့ၣ်ဒီး သရၣ်လၢဝါသ့ၣ်ဒီး ကျဲးစၢးကြၢးဖိ လီၤအဲၣ်ညါဒီး မၤလိတၢ်သးဝံၣ်မူဘၣ်ဒီး ဆၢမးသးဝံၣ်လိာ်တၢ် ကၠီလိသးမး သ့ၣ်ကၠီလိသး. တထၢပီလၢဖီသံတမူလၢခံအီၤမး, အိၣ်သရၣ်မူတီတီလၢ အဝဲအလဲၤဖီတၢ်လၢပှၤဟံၣ်န့ၣ်, အံၤဒ်မ့ၢ်တၢ်ဖျီအဝဲလဲၤဖီတၢ်လၢပှၤဟံၣ်န့ၣ် ပှၤလဲၤအိၣ်ကျဲကတံၢ်လံ ပလံၤလဲၤလဲၤကျဲ ကျဲမုၢ်ခိၣ်မး, ကျဲကတံၢ်လံဘၣ်လဲၤပလဲၤဘၣ်လဲၣ်, ပလံၤလဲၤလဲၤတၢ်တဘျီ ပလံၤလဲၤလဲၤ ဟဲတုၤလံ လၢအံၤလၢအံၤ, ယဟါနံၤ, ယဟါနံၤလၢအံၤ, ဟဲဖီဒီးသရၣ်မူတီ, ယဟဲဟံးသပၢၤ ယဟဲသပၢၤဖီတၢ်လံ, အဒိၣ်, အဒိၣ်, အဒိၣ်ဒၣ်, ကီနၤလဲၤလိၤဒီး, ထံၣ်လီၤပလဲ, ယဟဲလံတၢ်ကး ယဟဲဟံးလိာ်, တၢ်ယဟဲဟံးသပၢၤ, အတံၤ, ပှၤယံၤဖီတၢ်ခုမး, မ့ၢ်, သရၣ်မူတီဆံး, သးဝံၣ် သးဝံၣ်, န့ၣ်တဖျၢၣ်လဲၣ် လိၣ်တဖျၢၣ်န့ၣ်. တလးမူပိာ်ခွါန့ၣ်, အဝဲဒၣ်အန့ၣ်က့ၤလံအီၤ, သ့ၣ်ညါ ဖီဘၣ်လဲၤလဲၤလီၤ, ယီၢ်ဂ့ၤတံၢ်နီၤသရၣ်နီၤ, ယီၢ်ဂ့ၤတံၢ်, တပိာ်ခွါဒီးဂ့ၤ ဖီဒၣ်ဒီးဘဲနီၤအံၤ, ဘၣ်ဒိဆါလၢနတဲ, မၤအိၣ်လံန့ၣ်, မ့ၢ်ယဟါနံၤဒ်အ့စ့လီၤ, ဟါနံၤန့ၣ်တၢ်တကပၤနီၤ ဟဲဘၣ်ဒံး, ဆီညၣ်တၢ်တကပၤဝဲဒီး ကဲ, စ့ဟါဒံးကဲ, ကဲစ့ဟါဒံး, Hi. ဖဲန့ၣ်လဲၣ်, သရၣ်မုၣ်ကတီၢ်ကိးယဝၤလၢဖုဒ့, ယဝၤနံၤဧါန့ၣ်. သရၣ်မုၣ်ကတီၢ်ဟဲလၢအိၣ်ဘူးဘၣ်ဘၣ်န့ၣ်. ပာ်ဃာ်လၢမူခိၣ်တနီၤနီၤသရၣ်နီၤ, ပာ်တၢ်ဘူၣ်လၢမူခိၣ်တနီၤ လၢဟီၣ်ခိၣ်တနီၤ. ဒိၣ်တၢ်ဂၤဝဲဒၣ် ဖျါညါညၣ်သူညါမးတဝါအံၤ ဖျါဖျါဝါကျိၤလီၤ. ပှၤ နဲနဖဲအဲၣ်နၤရၣ်သရၣ်. ဝၤယၤဖဲလၢယၤမး, မ့ၢ်အဖဲဒုး comment မးမး, လံလါတံၢ်ဒံးဧါ, တံၢ် လၢ Canada မး, တံၢ်မတီအိၣ်လၢ Canada ဟဲဖီလၢ, ဘၣ်ဆိကမိၣ်ယဲ, သးခုယၤထံၣ်ဘၣ်န့ၣ်, သးခုယၤ, သးခုအီၤဒ်အစဲးနီၤ. ထ့ဘိလဲၤဖီလၢနပၤန့ၣ် လၢနပၤန့ၣ်, လၢအဝဲပၤန့ၣ် ထ့ဘိ, ထ့ဘိ, လၢနပၤန့ၣ် ဖီ. နီၢ်ဘီအုၣ်ဝၤဒီးသရၣ်မုၣ်တီတိလိာ်သးလံ ခွဲးခွးကသူလံန့ၣ်နၤ. ကၠီဒိၣ်တမၤမူဒါထံဆးလီၤန့ၣ်နီၤ, ထံဒါ နဲသးအုၣ်တၢ်သု. ပၢ်သးဘိယွၤ, ယပတြၢၤနၤ, သးဝံၣ်ဆိနၤ, ယပတြၢၤနမံၤစီဆှံ, ယသးဝံၣ်နၤ, သးဝံၣ်ဆိနၤ, ယသးဝံၣ်လၢယသးဒီဖျၢၣ်ညါ, သးဝံၣ်ပတြၢၤ, စံးထီၣ်ပတြၢၤ, ယပတြၢၤနမံၤစီဆှံ, နံၤမုၢ်ကိးဖိသးဝံၣ်, စံးထီၣ်ပတြၢၤနၤ, သးဒိၣ်ခဲလၢာ်ကစၢ်, စီၤပၤခဲလၢာ်အစီၤပၤ, မ်ယွၤမၤလၤကပီၤ, ပာ်အီၤလၢတၢ်ဆီၣ်ထီ, ပဝဲနဖိတဖၣ် ကသးဝံၣ်မၤလၤကပီၤနၤ, တၢ်လၢလၢအိၣ်ဒီးပှၤ ကသးဝံၣ်ထီၣ်နၤ, နံၤမုၢ်ကိးဖိသးဝံၣ်နၤ. တၢ်ဒိၣ်ရံၣ် ဒိးပာ်နၤ, အူဒၢ ဒိးပာ်နၤတၢ်ဂီၤ, အူဒၢ ဒိးပာ်နၤဂီၤ. Amazing Grace ဖိက့ၤတၢ်န့ၣ် ဒီးဖဲပကဟဲလၢမုၢ်အိၣ်ဘှံးဟါဖီမး, မုၢ်အိၣ်ဘှံးဘၣ်နီၤ, မုၢ်အိၣ်ဘှံးပဟဲက့ၤသးအုးဒၣ်ဘှဲဘှဲလၢနဟံၣ်.